ဘၣ်မနုၤလၢကစၢ်ယ့ၣ်ၡူးခရံာ်ဘၣ်အိၣ်ဖျဲၣ်လၢဟီၣ်ခိၣ်ချၢအံၤလဲၣ်. So why Jesus Christ is born in this earth? မ့ၢ်လၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် လီၤတဲာ်ဝဲလၢတၢ်ဒဲးဘးခဲလၢာ်. Is it because are we a sinner? လံာ်စီဆှံတဲဝဲတၢ်ဒဲးဘးအဘူးအလဲန့ၣ်မ့ၢ်တၢ်သံလီၤ. တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံ. Oh, in the Bible it says that, like, those who commit sin are created for death. ဒီးမ့မ့ၢ်လၢပဝဲပှၤကညီလၢကစၢၢ်ခိၣ်ကျါန့ၣ် တဲဝဲဒၣ်ပှၤလၢအသံတဖၣ်န့ၣ် ဘၣ်လဲၤလီၤလၢပျုၢ်ပူၤလီၤ. Oh, in the past, from long time ago? ပျုၢ်ပူၤ. Oh, those who commit sin. ပျုၢ်ပူၤဒီးရၤပူၤန့ၣ် တလီၤဆီဘၣ်မး. Those who committed sin will be sent to hell or hell. ဒ်သိးဒီးပှၤဟီၣ်ခိၣ်ဖိလၢ ပှၤဟီၣ်ခိၣ်ဖိပှၤတၢ်ဒဲးဘးဖိခဲလၢာ် သုတလီၤလၢရၤပူၤန့ၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်တၢ်န့ၣ်. Jesus Christ was born to wash all of our sin away. ကစၢ်ယ့ၣ်ၡူးခရံာ်အိၣ်ဖျဲၣ်တၢ်န့ၣ် ဒ်သိးဒီးကပှ့ၤက့ၤပှၤဟီၣ်ခိၣ်ဖိလၢတၢ်ဒဲးဘးလၢလီၤတဲာ်လၢရၤပူၤသ့ၣ်တဖၣ်န့ၣ်. Jesus Christ was born to wash our sin away. လံာ်စီဆှံတဲဝဲဒၣ် ပှၤလၢစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်တဂၤတလၢ်န့ၣ်. Oh, in the Bible it said if we worship Jesus Christ, အသုတလဲၤလီၤလၢပျုၢ်ပူၤတဂ့ၤဒီး Oh, we will head to hell. Okay, ကန့ၢ်ဘၣ်က့ၤတၢ်မူထူယိာ်လီၤ. နာ်က့တဘျီတခီၣ်န့ၣ် အဝဲသ့ၣ်န့ၣ် တဲဝဲတဘူၣ်ဘၣ်အိၣ်ယဲ အဝဲဒၣ်သုးမး တဲဝဲ သုးဖိန့ၣ် မ့ၢ်တဲတဘျီဃီ ဖဲတဘၣ်ဝဲန့ၣ် အဝဲဒၣ်ဒိၣ်မး အဝဲဒၣ်ပဝဲ ပှၤဟီၣ်ခိၣ်ဖိန့ၣ် အဝဲဒၣ် ကစၢ်ယ့ၣ်ၡူးခရံာ်န့ၣ် နၢ်ဟူဘၣ်နဘျီဘျီ, နၢ်ဟူဘၣ်ဘျီကစၢ်ယ့ၣ်ၡူးခရံာ်, Jesus, နၢ်ဟူဘၣ်ဘျီ, အဝဲနၢ်ဟူဘၣ်ဘျီကစၢ်ယ့ၣ်ၡူးခရံာ်, Jesus, နၢ်ဟူဘၣ်, နၢ်ဟူဘၣ်, သ့ၣ်ညါ, နၢ်ဟူဘၣ်, Jesus နၢ်ဟူဘၣ်, နၢ်ဟူဘၣ်, Jesus န့ၣ် မ့ၢ်နၢ်ဟူဘၣ်န့ၣ် အဝဲန့ၣ် အဝဲဒၣ် အဟဲလီၤအိၣ်ဖျဲၣ်လၢပှၤဟီၣ်ခိၣ်ဖိခဲလၢာ်အဂီၢ်လီၤ. အိၣ်ဖျဲၣ်လၢပှၤဟီၣ်ခိၣ်ဖိခဲလၢာ်အဂီၢ်, ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် မူကလဲၤဖိဝဲ, အတလဲၤလီၤဘၣ်လၢရၤပူၤလၢၤဘၣ်, မူကလဲၤဝဲ, အကန့ၢ်ဘၣ်က့ၤမူခိၣ်အမုၢ်တၢ်မူထူယိာ်လီၤ. ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်, ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်, If you worship Jesus Christ, ကဘၣ်ဒိးဘျၢထံယ့ၤ, you have to baptize. ကဘၣ်နာ်န့ၢ်ကစၢ်ယ့ၣ်ၡူးခရံာ်လၢအဝဲမ့ၢ်တၢ်အုၣ်က့ၤခီၣ်က့ၤကစၢ်, ကဘၣ်ထီၣ်ဘါယွၤကိးမုၢ်နံၤယ့ၤ. အဝဲန့ၣ်န့ၣ်မ့ၢ်ဝဲဒၣ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အတၢ်အိၣ်မူ, ဒီးအဝဲန့ၣ်န့ၣ် ဟီၣ်ခိၣ်မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်, ပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် ကန့ၢ်ဘၣ်က့ၤတၢ်မူထူယိာ်လီၤ. မုၢ်မဆါတနံၤညါအံၤန့ၣ် ပှၤဟီၣ်ခိၣ်ဖိတဖၣ်လၢ 2023 န့ၣ် ပှၤသံဝဲဒၣ်လၢလၢကလီၢ်လၢကကွဲၢ်ညါ, တဲဘၣ်ယၤ, 2023 န့ၣ် ပှၤဘၣ်န့ၢ်တၢ်ဆူးတၢ်ဆါ ပှၤသံလၢကကွဲၢ်ညါမး. Many people have died in 2020. လၢပတဘၣ်ဃုာ်လၢပှၤသံကျါန့ၣ် ပှၤပိာ်မုၣ်တခီန့ၣ် ကစၢ်ယွၤပာ်မူန့ၢ်ပှၤလၢပကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, But we're still alive because we worship Jesus Christ. ပကတူၢ်လိာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်, ပကတူၢ်လိာ်ဒ်မ့ၢ်ပတၢ်အုၣ်က့ၤခီၣ်က့ၤကစၢ်, We're gonna accept him as Jesus Christ and worship him. ဒီးအဝဲမ့ၢ်ကစၢ်လၢအုၣ်က့ၤခီၣ်က့ၤပှၤ, ဟ့ၣ်ပှၤတၢ်မူထူယိာ်သ့, And give us အသံသၢသီဒီးကဆၢထၢၣ်သမူထီၣ်က့ၤဝံၤန့ၣ်, After his death of 3 days, he raised up. ကစၢ်ယ့ၣ်ၡူးခရံာ်တဲဝဲ ယမၤနၢၤလၢဟီၣ်ခိၣ်လံ တဲဝဲဒၣ်. He said he will. တၢ်ဟ့ၣ်လီၤလံယၤလၢတၢ်စိတၢ်ကမီၤလၢမူခိၣ်ဒီးလၢဟီၣ်ခိၣ်ခဲလၢာ်လံ တဲဝဲ. ယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူ တဲဝဲဒၣ်. ပှၤလၢစူၢ်က့ၤနာ်က့ၤယၤတဂၤလၢ်လၢ်န့ၣ်, He said if people worship Jesus Christ, မ့ၢ်ခီဂာ်တၢ်သံဆူၣ်တၢ်မူလီၤ. အဝဲန့ၣ်မ့ၢ်တၢ်ကစီၣ်အမုာ်လၢထါညါလၢ ပဝဲဒၣ်ကိးဂၤဒဲးအဂီၢ်, ခီဖျိပမၤလၤကပီၤကစၢ်ယ့ၣ်ၡူးခရံာ်အိၣ်ဖျဲၣ်ဆၢလၢအလါန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤသုဝဲကိးဒံနီၢ်ဂၤဒဲးတက့ၢ်. အၤမ့ၣ်. အၤမ့ၣ်.